ဂီၤလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးမ့ၢ်နီၤ, တဂီၤညါအံၤဒုး ထံၣ်လိာ်ကဒီးသးလၢတၢ်ကစီၣ်ကဒီးလံ. ဒီးတၢ်ဂ့ၢ်တၢ်ကျိၤတၢ်ကစီၣ်တဂီၤညါအံၤဒုးန့ၣ် အိၣ်ဝဲဒီးတဲပၠးဒီပုၢ်ဒီဝဲၢ်ဒုး ကမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတဆံးတက့ၢ်လီၤမ့ၢ်နီၤ, တထီဘၣ်. အိၣ်ဝဲဒၣ်တၢ်ဒုးကစီၣ်တၢ်ဂ့ၢ်တခါလၢဘၣ်ထွဲဘၣ်ဃးဝဲဒၣ်လၢဝ့ၢ်တကူၣ်ဒီးမော်လမြိုင်, sorry, ဝ့ၢ်တကူၣ်ဒီးမါတလ့ ကျဲမုၢ်လီၢ်လံၤ လၢပသ့ၣ်ညါဝဲလၢအိၣ်သူၣ်လီၤသးလၢအဝဲဒၣ်လၢ ဘူးဝဲလၢသုးက့သၢဟီၣ်ကဝီၤ လၢချၢၣ်လွံၢ်ထူၣ်ကီၢ်ရ့ၣ်လၢတကပၤမ့ၢ်နီၤ. မီၤစိရိၤသုးကလၢၤလၢအိၣ်ဆီလီၤသးလၢကျဲမုၢ်အဖီခိၣ်ဝဲန့ၣ် တၢ်လီၢ်ခွံတီၤန့ၣ် ဘၣ်တၢ်နုာ်လီၤခးဝဲတဘျီဃီဒီး တၢ်သ့ၣ်ညါဝဲဒၣ်လၢ ပသ့ၣ်ညါဝဲလၢ KNLA သုးက့နီၣ်ဂံၢ်သၢ သုးရ့ၣ်ခွံဒီး PDF အပှၤသ့ၣ်တဖၣ်န့ၣ်လီၤ. အဃိန့ၣ် ပဘၣ်တဲမ့ၢ်လီၤတံၢ်တစဲးဒီပုၢ်ဒီဝဲၢ်မ့ၢ်နီၤ, ခဲကဒီး ပကတဲအီၤလၢပာ်ဒီးပပှၤ ယဲတပာ်ဒီးပပှၤဒီးကသီၣ်ထီၣ်ဒီးဒ်န့ၣ်ဒီး ကဘံဘူကၢ်သၢ ပှၤလၢအပၣ်ဃုာ်ဝဲန့ၣ်မ့ၢ်ဝဲဒၣ် KNLA သုးက့နီၣ်ဂံၢ်သၢ KNLA Brigade 3 ဒီးမ့ၢ်ဝဲဒၣ်သုးရ့ၣ်ခွံအပှၤဒီး PDF အပှၤသ့ၣ်တဖၣ် နုာ်လီၤခးဝဲသုးမီၤစိရိၤအတၢ်လီၢ်ဖဲ ဝ့ၢ်တကူၣ်ဒီးမါတလ့ကျဲမုၢ်လီၢ်လံၤ ဟီၣ်ကဝီၤတၢ်လီၢ်ခွံတီၤတဘျီဃီန့ၣ်လီၤ. အဝဲတၢ်ဂ့ၢ်တခါ ဒီးတၢ်ကစီၣ်ခံခါတခါဒ်န့ၣ် ဘၣ်ထွဲဘၣ်ဃးဝဲဒၣ်ဒီးပကတဲလၢဖုၣ်နီၤ, အဝဲမ့ၢ်တၢ်ကစီၣ်လၢလီၤတိၢ်လီၤဆီတခါစ့ၢ်ကီးနီၤ, ပတနၢ်ဟူဘၣ်နီတဘျီဘၣ်. ပခဲတဘျီန့ၣ် ပသ့ၣ်ညါလၢ BGF နီၤ, ဖဲရွှေကုက္ကိုဟီၣ်ကဝီၤန့ၣ် တဲဝဲဒၣ် အဝဲသ့ၣ်ဖီၣ်ချုးဝဲဒၣ်တၢ်မူၤတၢ်ဘှီးသ့ၣ်တဖၣ်န့ၣ် ဒွဲၣ်အူကွံာ်ဝဲဒၣ်ဖဲ တုၤဃီၤဝဲဒၣ်လၢတၢ်တြီဆၢဝဲဒၣ်တၢ်မူၤတၢ်ဘှီးအမုၢ်နံၤမ့ၢ်နီၤ, န့ၣ်နီၤ တဲဝဲဒၣ် ဒွဲၣ်အူတြီဆၢဝဲနီၤ, အဝဲန့ၣ်မ့ၢ်တၢ်အဆိကတၢၢ်တဘျီလၢပနၢ်ဟူဘၣ်မ့ၢ်နီၤ. ဒီးတၢ်ဂ့ၢ်အဂုၤအဂၤသ့ၣ်တဖၣ်ဒီးလီၤဆီတအိၣ်ဘၣ်, ဒီးပကလဲၤဝဲတၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်န့ၣ်လီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်အံၤန့ၣ် ပသ့ၣ်ညါလၢတၢ်ကစီၣ် page သ့ၣ်တဖၣ်ဒီးဟးထီၣ်ဝဲဒၣ်လၢတၢ်ကစီၣ်တဘျုးတီၤညါ, page ကယဲၢ်မ့ၢ်လၢ ကီၢ်ပယီၤပူၤတၢ်ကစီၣ်န့ၣ် လၢာ်ညီဃၣ်ဃၣ်တဲမ့ၢ်နီၤ, ဘၣ်ဃးလၢကီၢ်ပယီၤတၢ်ဂ့ၢ်တပၤန့ၣ်, ဒီးလၢပကညီတၢ်ကစီၣ်စ့ၢ်ကီးဟးထီၣ်ဝဲအိၣ်ဝဲဒၣ်မ့ၢ်နီၤ. သနာ်က့နီၤ တၢ်ဂ့ၢ်တၢ်ကျိၤဒ်န့ၣ် မ့ၢ်ဒ်အံၤတဲဝဲဒၣ် လၢ KNU ချၢၣ်လွံၢ်ထူၣ်ကီၢ်ရ့ၣ် ခီပညီသုးက့သၢတၢ်ပၢဟီၣ်ကဝီၤနီၤ တၢ်လီၢ်န့ၣ် ဆၢကတီၢ်ဖဲလါယူၤ 25 သီ 2025 ဂီၤခီအခါန့ၣ် တၢ်လီၢ်ဟီၣ်ကဝီၤလၢ ဝ့ၢ်တကူၣ်ဒီးမါတလ့ကျဲမုၢ်လီၢ်လံၤအဖီခိၣ်လၢစၢဃီၤအသး မီၤစိရိၤအသုးကလၢၤလၢ တၢ်လီၢ်ခွံတီၤန့ၣ် KNLA ဒီး PDF နုာ်လီၤခးဝဲဒီး ထီၣ်မၤန့ၢ်ဝဲတဘျီဃီခွံတီၤလၢာ်န့ၣ်လီၤ. သုးမီၤစိရိၤဒုးသံဝဲဒၣ် အါန့ၢ်ဒံးအဂၤ 20 ဘျဲၣ်ဒီး တၢ်ဖီၣ်သမူချုးဝဲသၢ လွံၢ်ဂၤ, မၤန့ၢ်တၢ်စုကဝဲၤဒိၣ်ဆံးခဲလၢာ် 16 ခိၣ်န့ၣ်လီၤ. တဲဝဲဒၣ် တၢ်ဒုးကတီၢ်န့ၣ် ဖဲလါယူၤ 25 သီ 2025 နံၣ်န့ၣ် ကဘၣ်ဝဲဒၣ်ဖဲမုၢ်ဝါထီၣ် 1 နၣ်ရံၣ်အဆၢကတီၢ်န့ၣ် ဖဲကၠီၣ်တခါအကီၢ်ဆၣ်ဟီၣ်ကဝီၤပူၤ ဖယါကၠံကိနီၤ သဝီန့ၣ် မီၤစိရိၤအသုးကလၢၤလၢအဆီလီၤသးဖဲန့ၣ်တတီၤဟီဒ်န့ၣ် တၢ်သ့ၣ်ညါဝဲဒၣ်လၢအဂံၢ်အဘါကအိၣ်ဝဲဒၣ် 45 ဂၤဃၣ်ဃၣ်, သုးကလၢၤတဖျၢၣ်န့ၣ် KNLA သုးက့နီၣ်ဂံၢ်သၢ သုးရ့ၣ်ခွံ ဒီး PDF သုးပာ်ဖှိၣ်တဖၣ်နုာ်လီၤခးဝဲဖဲန့ၣ်ဒီး မီၤစိရိၤသုးန့ၣ်သံဝဲဖဲန့ၣ်တဘျီဃီလွံၢ်ဂၤ, ဒီးအဂၤတဖၣ်န့ၣ် ပာ်တ့ၢ်ကွံာ်သုးကလၢၤဒီးဃ့ၢ်ဖျိးကွံာ်ဝဲဒၣ်ခဲလၢာ်ခဲဆ့န့ၣ်လီၤ. အဝဲတတီၤ, ဒီးတကတီၢ်ဃီ ဝ့ၢ်တကူၣ်ဒီးမါတလ့ကျဲမုၢ်လီၢ်လံၤအဖီခိၣ်န့ၣ် သုးကလၢၤလၢအဂၤတၢ်လီၢ်ဃိးတီၤစ့ၢ်ကီးန့ၣ် တၢ်သ့ၣ်ညါဝဲဒၣ်လၢ တၢ်နုာ်အဝဲ KNLA အပှၤနီၤ ခီပညီသုးရ့ၣ်ခွံအပှၤဒီး PDF အပှၤလၢအဂၤသ့ၣ်တဖၣ်စ့ၢ်ကီးနုာ်လီၤခးဝဲစ့ၢ်ကီးအဃိဒီး သုးမီၤစိရိၤသံဝဲဒၣ် ခဲလၢာ်ခဲဆ့လၢတၢ်လီၢ်အဂၤန့ၣ် 18 ဂၤလၢသုးကလၢၤအဂၤဃိးတီၤန့ၣ်လီၤ. တဲဝဲဒၣ် လၢတၢ်ဖီၣ်သမူချုးမီၤစိရိၤအပှၤလွံၢ်ဂၤအကျါန့ၣ် ပၣ်ဃုာ်ဝဲဒၣ်ဒီးသုးမီၤစိရိၤပၢၤကီၢ်ခိၣ်တဂၤလီၤ. ဒီးသုးဖိသၢဂၤလီၤ. တၢ်ဒုးဘျီဝဲအံၤ ပှၤတၢ်ပၢၢ်ဆၢပှၤဖီၣ်စုကဝဲၤကရၢလၢအပၣ်တဖၣ်န့ၣ်မ့ၢ်ဝဲဒၣ် ခီပညီဒီး PDF န့ၣ်အံၤ အိၣ်ဒီးသုးရ့ၣ်သုးဒ့ဒ်န့ၣ်မ့ၢ် ဒီပုၢ်ဒီဝဲၢ်မ့ၢ်နီၤ. အဃိန့ၣ် လၢအပၣ်ဃုာ်သ့ၣ်တဖၣ်န့ၣ် တၢ်သ့ၣ်ညါဝဲဒၣ်ဒ်အမ့ၢ်ဝဲဒၣ် ပဘၣ်ကိးထီၣ်မ့ၢ်လီၤတံၢ်နီၤ ခဲကနံၣ်အံၤ ပၣ်ဒီးယပှၤ ပၣ်ဒီးယပှၤနီၤ ဟးကဲလီၤမဲာ် ယဲန့ၣ်အိၣ်တနီၤအံၤမ့ၢ်နီၤ. ပပှၤပၣ်တပၤပၣ်ဒ်န့ၣ်မ့ၢ်နီၤ ဟးကဲလီၤမဲာ် ဒီး ဟးသီၣ်လၢတၢ်ကပိာ်ကပၤဒ်န့ၣ်အိၣ်အံၤမ့ၢ်နီၤ. အဃိန့ၣ် ပှၤလၢအပၣ်တဘျီန့ၣ် မ့ၢ်ဝဲဒၣ်ဒ်တဲဝဲဒၣ်မ့ၢ်နီၤ အဝဲဒၣ် ပၣ်ဝဲဒၣ်ဟီၣ်ကဝီၤခံနီၤ, ဟီၣ်ကဝီၤခံဒုးယၤရဲၣ်ကျဲၤဟီၣ်ကဝီၤခံနီၤ ပဲခူကီၢ်ခီဝဲၤလီၢ်ခိၣ်သ့ၣ် ဒုးယၤ 24 နီၤ အနဝကသုးရ့ၣ်, ဒီးတဲဝဲဒၣ်ပၣ်ဃုာ်စ့ၢ်ကီးဝဲဒၣ်ဒီး PDF 3005 ဝးသၢသုးရ့ၣ်အပှၤ, ဒီးပယိၤဂီၤ သုးကျိၤ, ဒီးအဝဲဒၣ်ဖၠူ ပကဖ ပကဖ ပၣ်ဝဲဒၣ်, ဒီး ဗျူဟာ 25 ဒုးယၤ 25 သုးရ့ၣ်အပှၤ, ဒီး အဝဲဒၣ်သုးနီၣ်ဂံၢ် 3702 အပှၤသုးရ့ၣ် Spring Warrior နီၤ ကိးဒၣ် Spring Warrior Training ပာ်ဝဲဒၣ် ဒီးပာ်ဝဲစ့ၢ်ကီးဒီး Spring Warrior Clan မ့ၢ်နီၤ အကွဲးလံအတၢ်လီၤတဲာ် Clan မ့ၢ်နီၤ ခီပညီ Spring Warrior အသုးရ့ၣ် အပှၤသ့ၣ်တဖၣ်အဝဲန့ၣ်ဘၣ်ဃးလၢ PDF တကပၤမ့ၢ်နီၤ ဒီးပၣ်ဃုာ်စ့ၢ်ကီးဝဲဒၣ်ဒီး ဗျူဟာ 29 နီၤ ဒီးကိးဝဲဒၣ်လၢ တီဝ့ဒီ တၢ်ယ့နီၤ တီဝ့ဒီသုးကျိၤ ဒီးကိးဒၣ်တီကၠံကၣ် အသုးကျိၤပၣ်ဃုာ်စ့ၢ်ကီးဝဲဒၣ်ဒီး မ့မ့ၢ်လၢ KNLA တဖၣ်န့ၣ် ပာ်ဝဲဒၣ် KNLA သုးရ့ၣ် 9 အပှၤသ့ၣ်တဖၣ်န့ၣ် ပၣ်ဃုာ်ဝဲဒၣ်ဖဲဒုးယၤ တၢ်ဒုးရဲၣ်ကျဲၤလၢတၢ်ထီၣ်မၤန့ၢ်ဝဲမီၤစိရိၤသုးကလၢၤတၢ်လီၢ်ခွံတီၤလၢ ဝ့ၢ်တကူၣ်ဒီးမါဒလ့ ကျဲမုၢ်လီၢ်လံၤအဖီခိၣ်အံၤန့ၣ်လီၤ တဲဝဲဒၣ်မ့ၢ်နီၤ. ဒီးတၢ်ဂ့ၢ်ဝဲအံၤအဖီခိၣ်န့ၣ် ဟီၣ်ကဝီၤ ပှၤဘၣ်မူဘၣ်ဒါတခီစံးဝဲဒၣ်ဒ်အံၤ, မီၤစိရိၤသ့ၣ်တဖၣ်န့ၣ် သ့ၣ်ညါဝဲဒၣ်လၢ ဆၢကတီၢ်ခဲအံၤ ပှၤတၢ်ပၢၢ်ဆၢသုးပာ်ဖှိၣ်သ့ၣ်တဖၣ် လီၤဆီဒၣ်တၢ် KNLA ဒီး PDF သ့ၣ်တဖၣ်ဟူးဂဲၤဆူၣ်ထီၣ်ဝဲဒၣ်လၢ အဝဲဒၣ်ကလံၤစိးကလံၤထံးတကပၤ လၢ မုၢ်ထီၣ်တကပၤအံၤအဃိသတးဒီး တဲဝဲဒၣ် တၢ်ဂ့ၢ်အံၤဘူးထီၣ်ဝဲဒၣ်လၢ တၢ်ခီပညီပှၤသုးထီၣ်ပှၤသးန့ၣ် ဘူးထီၣ်ဝဲဒၣ်ဝ့ၢ်တကူၣ်တဘျီတစဲး တဘျီတစဲးအဃိန့ၣ် မီၤစိရိၤတကပၤနာ်က့နီၤ ဒ်သိးအသ့ၣ်ဟီၣ်ကဝီၤတၢ်လီၢ်အံၤ သုတလီၤတဂ့ၤအဂီၢ်စ့ၢ်ကီးန့ၣ် ဆီလီၤဝဲအသုးလၢတၢ်လီၢ်အါတီၤ ဟးဆီလီၤဝဲဒၣ် ပှဲၤက့သ့ၣ်တဖၣ်အိၣ်ဝဲဒၣ်အဂ့ၢ်ဒီး တၢ်ထီၣ်ရှဲမၤပျီဝဲတဘျီတစဲး တဘျီတစဲး ဘူးထီၣ်ဝဲဒၣ်ရုၢ်ရုၢ်ဒီးဟီၣ်ကဝီၤတၢ်လီၢ်သ့ၣ်တဖၣ်အံၤလၢ ဝ့ၢ်တကူၣ်ဟီၣ်ကဝီၤပူၤလံန့ၣ်လီၤ. အဝဲန့ၣ်မ့ၢ်ဝဲတၢ်ဂ့ၢ်တၢ်ကျိၤလၢ ပှၤမူဘၣ်ဒါခံကပၤလၢာ်လၢ PDF ဒီး KNLA စံးဝဲဒၣ်မ့ၢ်နီၤ. Okay နီၤ ဒီပုၢ်ဒီဝဲၢ် အဝဲန့ၣ်ပာ်ဝဲဒၣ် ပှၤသ့ၣ်တဖၣ်မ့ၢ်နီၤ အဝဲတၢ်တဘျီဒီး KNDO တပာ်ဘၣ် ပာ်ဝဲဒၣ် KNLA လီၤ. မ့ၢ်ပာ်ဒီး KNDO ဒီးပတဲဃုာ်ဒီး KNDO စ့ၢ်ကီး မ့ၢ်ပာ်ဒီးတၢ်လၢအဂၤတပာ်ဒီးပတဲဃုာ်လၢပာ်လၢအဂၤ တၢ်တပာ်ဘၣ်န့ၣ်လဲၤတဲပာ်ဃုာ်န့ၣ်သ့ဧါ ဒီပုၢ်ဒီဝဲၢ်နီၤ. အဃိန့ၣ် ပယလူၤကျဲးစၢးဖးလဲၣ်လိာ်ယဲၢ်နီၤ တၢ်ကစီၣ်တဘျုးဖျၢၣ်ညါ အဝဲမ့ၢ်ပာ်ဝဲဒၣ် KNDO ဒီးပတဲနီၤ တၢ်တက့ၢ်လၢ KNDO KNLA ဒီးအပာ်လီၤမ့ၢ် တၢ်ဖးမ့ၢ်နီၤ လၢဝဲတပာ်န့ၣ်အီၤဒီးတထံၣ်လၢပာ်ကြီဘၣ်ဒီး ဘျီတခီၣ်ဒီး အသ့ၣ်သရူးသရၣ်ခိၣ်နၢ်သ့ၣ်တဖၣ်ဟးစဲးလီၤမဲာ် ယပှၤပာ်က့ပာ်က့ယဲန့ၣ်အိၣ်ယံၤမ့ၢ်နီၤ. Okay ဒီးဒ်လဲၣ်ဒ်လဲၣ် ပကလဲၤလၢတၢ်ကစီၣ်လၢအဂၤတပတီၢ်ဒီပုၢ်ဒီဝဲၢ်မ့ၢ်နီၤ အဝဲန့ၣ် တၢ်ကစီၣ်လၢအဂၤတခါဒ်န့ၣ် အဝဲတၢ်ကစီၣ်လၢအလီၤဆီတစဲးနီၤ ဘၣ်ဃးဝဲဒၣ်လၢ BGF ဒွဲၣ်ဝဲဒၣ် တၢ်မူၤတၢ်ဘှီးတဘျီညါမ့ၢ်နီၤ တဲဝဲဒၣ်တၢ်ဂ့ၢ်တၢ်ကျိၤန့ၣ်ဒ်အံၤမ့ၢ်နီၤ ဖဲရွှေကုက္ကိုနီၤ ဟီၣ်ကဝီၤပူၤန့ၣ် တၢ်ဖီၣ်ချုးတ့ၢ်ဝဲဒၣ်မ့ၢ်နီၤ အဝဲ တၢ်မူၤတၢ်ဘှီးလၢလီၤလၢဝဲဒၣ်လၢစ့ပယီၤန့ၣ် လၢအ billion 10 အလုၢ်အပှ့ၤမ့ၢ်နီၤ န့ၣ် တဲဝဲဒၣ် BGF ဒွဲၣ်အူဟးဂီၤက့ၤဝဲဒၣ်တၢ်မူၤတၢ်ဘှီးသ့ၣ်တဖၣ်န့ၣ် ဘၣ်တၢ်ကွဲးပာ်ဖျါထီၣ်ဝဲဒၣ်ဖဲလါယူၤ 26 သီ 2025 အနံၤန့ၣ်လီၤ. တဲဝဲဒၣ် လၢကညီကီၢ်စဲၣ်ရၤမတံအဝ့ၢ် ဒီးရွှေကုက္ကို ဟီၣ်ကဝီၤန့ၣ် တၢ်ဖီၣ်ချုးတ့ၢ်ဝဲတၢ်မူၤတၢ်ဘှီးလၢအလီၤလၢဝဲစ့ပယီၤ အ billion 10 နီၤ ဖးအဖိညါမ့ၢ်နီၤ မ့ၢ်ကွၢ်တဘျုးဘၣ်ညါတခါမ့ၢ်နီၤ ဒီးတၢ်မူၤတၢ်ဘှီးသ့ၣ်တဖၣ်အံၤန့ၣ် တဲဝဲဒၣ်မ့ၢ်နီၤ အဝဲဘၣ်ဃးဝဲဒၣ်ဒီးကီၢ် အဝဲဒၣ်ဘၣ်ဃးဝဲဒၣ်ဒီး တဲဝဲဒၣ်ကီၢ်စဲၣ်နီၤ ပှၤအဝဲဟံးတၢ်ဘံၣ်တၢ်ဘၢအသုးလၢအမ့ၢ်ဝဲဒၣ် BGF န့ၣ်နီၤ ဖဲလါယူၤ 26 သီအနံၤန့ၣ်နီၤ လၢအလီၤဘၣ်ဝဲဒၣ်နီၤ ထံကီၢ်ဒီတဘ့ၣ်နီၤ တၢ်မူၤ အဝဲဒၣ် တၢ်မၤလီၤမၢ် တၢ်ဒုးလီၤမၢ် တၢ်မူၤတၢ်ဘှီးအမုၢ်နံၤအဃိန့ၣ် တဲဝဲဒၣ်အဝဲသ့ၣ်စးထီၣ်ဒုးဖျါထီၣ်ဝဲဒီးမၤဟးဂီၤဝဲ တၢ်မူၤတၢ်ဘှီးအံၤန့ၣ်လီၤ. တၢ်မူၤတၢ်ဘှီးလၢဘၣ်တၢ်ဖီၣ်ချုးန့ၢ်ဝဲဒၣ်အံၤန့ၣ် ထီၣ်ဘးဝဲဒၣ်တနံၣ်အတီၢ်ပူၤ ဒီးပာ်ဖှိၣ်ဝဲဒၣ်ဝံၤမးဒီးဒွဲၣ်အူဝဲဒၣ်အဂ့ၢ် ဒ်မ့ၢ်ဝဲဒၣ်နီၤ ညါဖီ ဒီးကိးဝဲဒၣ် ice နီၤ order ice ဒီးကသံၣ်ကသ့ၣ်သ့ၣ်တဖၣ် ဒီးပံၤဝါ ဒီးကိးဒၣ်လၢ ပၣ်ဃုာ်ဒီးလၢ bin mat နီၤ ပၣ်ဃုာ်ဒီးကသံၣ်ကသီလၢအဂၤသ့ၣ်တဖၣ် ဒီးခါခူကသံၣ်သ့ၣ်တဖၣ်နီၤ ဒီးကသံၣ်ကသီသ့ၣ်တဖၣ်အံၤန့ၣ် BGF ပှၤဘၣ်မူဘၣ်ဒါတဂၤဒွဲၣ်အူဖျါဝဲဒၣ်န့ၣ်လီၤ. တဲဝဲဒၣ် ဒီးတၢ်ဂ့ၢ်ဝဲအံၤအဖီခိၣ်န့ၣ် လၢကညီကလုာ်ဒူၣ်ဖိသ့ၣ်တဖၣ်အခါဆူညါ တၢ်အိၣ်သးအဂီၢ်နီၤ ဘၣ်ဃးဒီးတၢ်မူၤတၢ်ဘှီးသ့ၣ်တဖၣ်အံၤ ဒ်သိးတၢ်တသူအီၤဒိၣ်ဒိၣ်မုၢ်မုၢ်တဂ့ၤအဂီၢ်မ့ၢ်နီၤ ဒ်သိးတၢ်မူၤတၢ်ဘှီးသ့ၣ်တဖၣ်အံၤ အသဟီၣ်ဆူၣ်ထီၣ်ဒီးဒိၣ်စိဝဲဒၣ်လၢပှၤကမျၢၢ်အကျါအဃိ ဒ်သိးတၢ်သူတၢ်စွဲအသုတန့ၢ်တဂ့ၤအဂီၢ် ကလီၤဆံးလီၤစှၤကလီၤမၢ်ဝဲအဂီၢ်န့ၣ် ဒီးပဒံၣ်ပဖိ ဖိလံၤသ့ၣ်တဖၣ် စၢၤသွဲၣ်သီသ့ၣ်တဖၣ် ပှၤသူၣ်ဘီၣ်သးစၢ်သ့ၣ်တဖၣ် ပဂုာ်ကျဲးစၢးတြီဆၢဝဲတၢ်မူၤတၢ်ဘှီးဒီးပလူၤမၤလီၤမၢ်လၢအဂ့ၤကတၢၢ်န့ၣ် BGF ပှၤဘၣ်မူဘၣ်ဒါတဂၤတဲဝဲဒ်န့ၣ်စ့ၢ်ကီးလီၤ. ဒ်န့ၣ်အသိးစ့ၢ်ကီး ဘၣ်ဃးဒီး BGF ဟီၣ်ကဝီၤပူၤန့ၣ် ဘၣ်ဃးဒီးတၢ်မူၤတၢ်ဘှီး တၢ်မူၤတၢ်ဘှီးသ့ၣ်တဖၣ်အံၤနီၤ တၢ်ကသံၣ်ကသ့ၣ်ကသံၣ်ပျုၢ်သ့ၣ်တဖၣ်အံၤန့ၣ် လၢပှၤဆါပှၤမူ ပှၤဆါဝဲမ့ၢ်ဂ့ၤ ပှၤပှ့ၤမ့ၢ်ဂ့ၤန့ၣ် လၢ BGF ဟီၣ်ကဝီၤန့ၣ် တၢ်တဟ့ၣ်အခွဲးဘၣ်ဒီးတၢ်တြီဆၢဝဲဒၣ်စ့ၢ်ကီးန့ၣ်လီၤ. ဘၣ်ဃးဒီးကညီကီၢ်စဲၣ်နီၤ ပှၤဖီၣ်စုကဝဲၤကရၢသ့ၣ်တဖၣ်နာ်က့နီၤ ဘၣ်ဃးဒီးတၢ်မူၤတၢ်ဘှီးအပူၤန့ၣ်နီၤ အဝဲ ပကသ့ၣ်ညါလၢအိၣ်ဝဲဒၣ်ဒီဒူၣ်ဒီထၢနီၤ တၢ်မူၤတၢ်ဘှီးသ့ၣ်တဖၣ်စ့ၢ်ကီးဃုအိၣ်ဝဲဒၣ်လၢတၢ်ကျါဒီဒူၣ်ဒီထၢလၢကညီကီၢ်စဲၣ်အဖီၣ်စုကဝဲၤအကျါန့ၣ် တဲဝဲဒၣ် အဝဲသ့ၣ်မူဒါအိၣ်စ့ၢ်ကီးလၢဃုဝဲသကိးဝဲဒၣ်လၢကဒုးလီၤပှီၢ်မၤလီၤမၢ်သကိး ဒီးတဲဝဲဒၣ်လူၤတြီဆၢသကိးဝဲဒၣ် န့ၣ်အိၣ်ဝဲဒၣ်ဒီးတၢ်ကရၢကရိထီၣ်တ့ၢ်ဝဲဒၣ်နီၤ တၢ်ကရၢကရိသ့ၣ်တဖၣ်လၢကညီဖီၣ်စုကဝဲၤခၢၣ်စးသ့ၣ်တဖၣ်အကျါအိၣ်ဝဲဒၣ်ဒီးနီၤ ဒီးတၢ်ဂ့ၢ်ဝဲအံၤန့ၣ်နီၤ ဒ်သိးအသူၣ်အသ့ၣ်ကဖျါထီၣ်အဂီၢ်ဒီး ပဖီၣ်ဒီးပဒုးပာ်ဖျါထီၣ်စ့ၢ်ကီးဝဲဒၣ်တၢ်သူ အဝဲပကတဲလၢတၢ်အုၣ်ကီၤသးတခါစ့ၢ်ကီးန့ၣ် စံးဝဲဒ်န့ၣ်လီၤ. ဒီးဆၢကတီၢ်ခဲအံၤလၢကညီကီၢ်စဲၣ်ဟီၣ်ကဝီၤပူၤန့ၣ် တဲဝဲဒၣ်မ့ၢ်နီၤ တၢ်သူတၢ်မူၤတၢ်ဘှီးသ့ၣ်တဖၣ်န့ၣ် အါထီၣ်ရၣ်ထီၣ်လီၤ. ဒီးပှၤသူပှၤဆါသ့ၣ်တဖၣ်အိၣ်လီၤ. ဒီးပဂုာ်ကျဲးစၢးသ့ၣ်လူၤမၤလီၤမၢ်လီၤ. ဒီးအပူၤကွံာ်ဖဲလါ February အဆၢကတီၢ်န့ၣ် လၢရၤမတံအဟီၣ်ကဝီၤလီၤဆီဒၣ်တၢ်တဲဝဲဒၣ် ကီၢ်ဆၢနီၤ ဘၣ်ဃးလၢရၤမတံတၢ်ပၢတကပၤအံၤန့ၣ် ဘၣ်ဃးဝဲဒၣ် ပသုးပၢၤကီၢ်ဆၢ BGF ဒီးကညီဘၣ်ဘျုးသုးမုၢ်ဒိၣ်နီၤ တၢ်ဘၣ်ဘျုးသုးမုၢ်ဒိၣ် DKBA တကပၤစ့ၢ်ကီး ပဂုာ်ကျဲးစၢးဟံးမူဒါ ဒီးနီၤ ပဖီၣ်ဝဲဒၣ်တၢ်မူၤတၢ်ဘှီးသ့ၣ်တဖၣ်အံၤ ဒီးဒ်သိးသုတအါထီၣ်တဂ့ၤဒီး ပတြီဆၢဝဲလၢအဂ့ၤကတၢၢ်န့ၣ် ပမၤဝဲစ့ၢ်ကီးလီၤ. ဒ်န့ၣ်အသိးစ့ၢ်ကီး ဘၣ်ဃးဒီး တၢ်မၤဝဲ ကြားဖြတ် online တၢ်လံၣ်အီၣ်လီအီၣ်တၢ်ဂ့ၢ်လၢပာ်ပိာ်ထွဲထီၣ်အသးစးထီၣ်ဝဲဒၣ်ဖဲ လါ February 17 သီအနံၤ လၢရၤမတံဟီၣ်ကဝီၤအံၤန့ၣ် လၢတၢ်ဘှါရှဲဝဲဒၣ် တၢ်ကတိၤဘှါရှဲဝဲဒၣ်တၢ်ကစီၣ်လံာ်နဲၣ်ဖျါအဖီခိၣ်န့ၣ် BGF သုးခိၣ် ဗိုလ်မှူး စောချစ်သူ ဒၣ်လဲာ်တဲဝဲဒၣ် အဝဲကနီၢ်ကစၢ်ဒၣ်ဝဲတဲလီၤတၢ်ဒီး စံးဝဲဒၣ်ဟီၣ်ကဝီၤတၢ်လီၢ်သ့ၣ်တဖၣ်အံၤန့ၣ် ဘၣ်ဃးဒီး ကြားဖြတ် မ့ၢ်ဂ့ၤ တၢ်မူၤတၢ်ဘှီးသ့ၣ်တဖၣ်မ့ၢ်လ့ၣ်တက့ၤတအိၣ်လၢၤဘၣ်ဒီး ကမၤဝဲရှဲရှဲပျီပျီန့ၣ် နီၢ်ကစၢ်ဒၣ်ဝဲစံးတ့ၢ်ဝဲဒၣ်ဖဲန့ၣ်စ့ၢ်ကီးန့ၣ်လီၤ. မ့ၢ်တုၤလဲၣ်တမ့ၢ်တုၤလဲၣ် ပတဲတသ့ဘၣ် ဒီပုၢ်ဒီဝဲၢ်နီၤ ဒ်လဲၣ်ဒ်လဲၣ်ဒွဲၣ်ဒီးဂ့ၤလီၤနီၤ မ့ၢ်ဝဲ တၢ်ဆါတလၢာ်မး ဝဲက့ၤဒွဲၣ်ဂ့ၤ ပတယာ်တဘၣ်ယံၤဘၣ်မ့ၢ်နီၤ. ဒ်လဲၣ်ဒ်လဲၣ်အီၤဒီး ဒီပုၢ်ဒီဝဲၢ် အဝဲဒ်လဲၣ်ဒ်လဲၣ်အီၤဒီး ပှၤမၤဟးဂီၤတမ့ၢ်တၢ်လၢအဂ့ၤလီၤနီၤ မၤဟးဂီၤလၢအစှၤ အိၣ်တီလၢအအါဒီး ပတယာ်တဘၣ်ဘၣ်နီၤ ယဆိကမိၣ်အိၣ်တီလၢအအါလီၤ တၢ်ခဲလၢာ်ခဲဆ့ဒုနီၤ တၢ်လၢပှၤချုးဝဲဒ်ဒီးအိၣ်လၢဘျဲၣ်ကဲလီၤ ဒီပုၢ်ဒီဝဲၢ်မ့ၢ်နီၤ. ဒ်လဲၣ်ဒ်လဲၣ်ဂ့ၤလီၤ တၢ်မၤဟးဂီၤတၢ်မူၤတၢ်ဘှီးမ့ၢ်နီၤ အဝဲမ့ၢ်တၢ်ကစီၣ်ဆိကတၢၢ်တဘျီလၢ အဝဲဒၣ်ပထံၣ်ဘၣ်လၢ BGF ဒွဲၣ်တၢ်မူၤတၢ်ဘှီးမ့ၢ်နီၤ. ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ်နီၤ အဝဲဒၣ်တနံၤညါတၢ်ဂ့ၢ်တၢ်ကျိၤတၢ်ကစီၣ်တမ့ၢ်ဒၣ်ဆဲးလီၤနီၤ ဒ်လဲၣ်ဒ်လဲၣ်အီၤဒုနီၤ. လၢဒုးယၤတၢ်ကစီၣ်မ့ၢ်ဂ့ၤနီၤ တၢ်ဟူးတၢ်ဂဲၤတၢ်ကစီၣ်သ့ၣ်တဖၣ်အကျါဒီး လၢဒုးယၤတၢ်ဟူးတၢ်ဂဲၤအကျါနီၤ ဒီပုၢ်ဒီဝဲၢ်တၢ်ကရၢကရိ လၢကညီဖီၣ်စုကဝဲၤလၢအဂၤသ့ၣ်တဖၣ်ဒီး သုတၢ်ကရၢကရိသ့ၣ်တဖၣ်မ့ၢ်တပာ်ဘၣ်ဖုးဒီး ဝံသးစူၤဘၣ်ဖုးတစဲးမ့ၢ်နီၤ ဒီးမ့ၢ်ပာ်ဒီးပတဲမးလၢအပာ်တပာ်ဘၣ်ဒီး ပမၤတဘၣ်စ့ၢ်ကီးဘၣ်မ့ၢ်နီၤ. အဃိဒီးပှၤလၢအပာ်ဒီးအါတက့ၢ်တမ့ၢ်ဝဲဒၣ် KNLA ဒီး KNDO ဒီးအါတက့ၢ်လၢပာ်လီၤမ့ၢ်နီၤ. ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ် အဝဲဂီၤနံၤဟါနၤလၢအဂ့ၤကိးဆၢကတီၢ်ဒီးတၢ်ဘျုးနီၤ. မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်အီၤတစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုဂၤန့ၣ်လီၤ. တၢ်ဘျုး.